လီၤအဲၣ်ညါ, ယက translate နၤအံၤ သၢဂၤန့ၣ်, သနာ်န့ၣ် သၢဂၤန့ၣ်, ကၠီ, ဒီးအဝဲအ new girlfriend အဝဲနဟးဝဲတဂၤန့ၣ်, လၢနမၤဟးလီၤလီၤခံဂၤ, ကဘီဘ့ၣ်မ့ၢ်ကဲလီၤ, ကယဲၢ်အီၤနၤ, ကိးနတတ့ဆါယဲၢ်မ့ၢ်သၢ, အဂ့ၤမး, နမၤထးခံဘိန့ၣ်မ့ၢ်, တၢ်သၢဆံခွံဘၣ်န့ၣ်, န့ၣ်နမၤတဘ့ၣ်လီၤ, နခံတဘ့ၣ်လီၤ, ဖီကီးတၢ်, အကဲဖီန့ၣ်, အတၢ်န့ၣ်, ကပၢ် ကပၢ်, ဖိန့ၣ်က့ၤ, နကန့ၢ်တၢ်ခါဝဲန့ၣ်, တၢ်ခါယမၤ, အခါအံၤတဘၣ်လီၤမး, အဘၣ်လီၤ အခံလဲၣ်, တၢ်နီၣ်န့ၣ်ကဘၣ်အိၣ်လၢတၢ်ဖီလာ်လီၤ, အဝဲ ပဟုကွၢ်တၢ်မး ပဟုကွၢ်လၢကပပှ့ၤ တၢ်ပှ့ၤလိၤမး, 60% off မး, အဃိန့ၣ်သး ဒီဒူၣ်လီၤ, သုမ့ၢ်ဘၣ်သးဟဲကွၢ်တၢ်န့ၣ်မး ဟဲကွၢ်ဖဲအံၤနီၤ, အပှ့ၤလိၤမး. အဂ့ၤလီၤနတူၢ်တဘိန့ၣ်ကီး, အဝဲဖျါလၢထံကျါဟီပၤကီး, ယဲန့ၣ်, ယဲန့ၣ်, It's the same. It's the same. It's the same. It's the same န့ၣ်ဂ့ၤလီၤ. အဝဲပှၤ, အဝဲပှၤ, It's the same န့ၣ် ပှၤကဆိကမိၣ်ကစၢၢ်ဖးထီ, အလီၤကဒါက့ၤလၢအခံ, ပှၤမ့ၢ်ကွၢ်ထံယဲနီၢ်ခံလိၣ်ဒ်သိး, မ့ၢ်ပှၤတနီၤ, တဘၣ်နီတမံၤ, It's the same. အလဲၤသး, မၤမၤကဲမး နမ့ၢ် short န့ၣ် န short ကဲမး, နမ့ၢ် short န့ၣ် မၤထးဖုထီမး, နက့ၤတၢ်ခါအံၤ ကက့ၤမၤကၢ်ဝဲယ sofa လီၢ်ခံဒ်နီၤ, ယကမၤတူၢ်တၢ်လီၤ, နကမၤခံကၢ်, ထံတၢ်တဘ့ၣ်, အိၣ်ခိး ယဘၣ်က့ၤတီၢ်ဝဲလၢ ဖဲဖဲလၢယတၢ်အီၣ်အလီၢ်ခံန့ၣ်ဘၣ်, ယမၤမ့ၢ်ယသးလီၤ ပတဘ့ၣ်ညါလၢညါ, နထီၣ်ဒီဒီခံဘ့ၣ်န့ၣ် လဲၣ်တကဲးမး ထီၣ်တကဲးမး, ဒ်န့ၣ်သိး, ဘၣ်လၢဆိကမိၣ်လၢ, ကစၢၢ်ဘျီဘၣ်မၤနီၤထီၣ်လၢ, က့ၤထီၣ်က့ၤလၢတၢ်မံမိၢ်ပူၤ အနမၤဂ့ၤလီၤ, နက့ၤဒီဒီဒိၣ်က့ၤယဲန့ၣ်, မ့ၢ်, မ့ၢ်, Okay ယက့ၤကၠီၣ်စုသ့, ဆံးအါဆံးဂီၢ်လဲၣ်, quickly quickly, နကန့ၢ်အဖးဒိၣ်န့ၣ်ဆါလီၤ, ထဲနသံကွၢ်ဖီဒိၣ်ဝံၤဒီး ပကွၢ်တၢ်ဂုၤဂၤတချုးလၢၤဒီး, တၢ်ဘ့ၣ်ခါအိၣ်လၢဖးထီ, အိၣ်လၢဖးထီအဃိန့ၣ်, ဖဲဖဲယခါစးလီၢ်ခံန့ၣ်, တၢ်တခါအံၤန့ၣ် ကသး, နကစၢၢ်ခံခါန့ၣ် ပာ်လၢကပၤဂ့ၤလီၤ, မ့ၢ်, မုၢ်က့ၤဝဲသး ထီၣ်ကစၢၢ်ဝဲဒီး လဲၤခီတိၤ လဲၤခီတိၤဒီး ထီၣ်ကဒီးကစၢၢ်, တလဲၤဘၣ်, အိ မ့ၢ်ဆါ လၢယကမၤလီၤပၠးသုအံၤ, ဖီၣ်ဖဲ my friend, လၢတခါ, နက့ၤထီၣ်က့ၤယဲမ့ၢ်မး, my friend, လိၣ်က့ၤလၢနဘၣ် design ဂီၤမး, ဒီးနတၢ်ဒိၣ်ကပၤဒိၣ်န့ၣ်ဒီး, တၢ်ဒိၣ်ကပၤအိၣ်ဘၣ်နာ်က့ အဝဲနဘၣ်မၤန့ၢ်အချၢဃံဒီး, အဝဲန့ၣ် ကလီၤဝါမ့ၢ်ထံၣ်ကလီၤဝါကတဲဝဲဘၣ်ကညီ crazy, မ့ၢ်တၢ် crazy လီၤဝဲ, တိၤတဘိန့ၣ် နီၢ်ကီၢ်အကပၤန့ၣ် တၢ်ကဘၣ်အိၣ်တမံၤ, တကပၤလဲၤဆှၢလီၤနီၤ, ယကတဲမး, အဝဲမၤဝဲဒၣ်, နၤဒီးအပၢ်အဂီၤဖဲထီၣ်ကျးလီၤဖဲအံၤ နဖိဖိသၢဂၤ, ဆၢထၢၣ်လၢတကပၤဂ့ၤမး, ဖျါဒ်သိးသုန့ၣ်ဒိၣ်တၢ်ဂီၤလၢတူကပၤမး တလဲၤတုၤနီတဘျီအဃိန့ၣ် ဘၣ်ထီၣ်လၢတၢ်ဂီၤ, တၢ်ကမၣ်, အဂ့ၤလီၤကီတခါန့ၣ်, အပှ့ၤညိအိၣ်လၢက့အဂ့ၤ, နကွၢ်တဂ့ၤဘၣ်, နဘၣ်ကွၢ်လၢနံၤနီတဘျီဒီး, ယကက့ၤတ့စွဲန့ၢ်သုဟီ ဖဲလဲၣ်, အဖျါဂ့ၤအကီး, တၢ်ဝံသံနက့ၤပၢၢ်လၢနစွဲ, နကျးလီၤနမ့ၢ်ကီး, နစွဲဘၣ်လီၤဒီး, နတၢ်ဖးဒိၣ်ခါဂ့ၤ, လၢအဖီတဘ့ၣ်န့ၣ်ဂ့ၤဒီး, ကဘီတဘ့ၣ်န့ၣ်, 39 dollar, ဖျါဒ်သိးလၢယိၤကိၢ်, မီၢ်လမံ, ဝ့ၢ်ဖးအါ, 39 dollar န့ၣ်, အဂ့ၤလီၤဒ်, နတလဲၤဘူးလၢ နတဒိးဘူးကဘီဘၣ်န့ၣ်, ယဒိးဘူးကဘီ, အိၣ်ခိးပမ့ၢ်တီၢ်ထီၣ်ဘၣ်ပတၢ်ဒူၣ်ကတၢၢ်, တၢ်တခါဖှံမး တၢ်တခါဖှံဘၣ် အိၣ်ဒၣ်တခါလီၤ, ထးလၢထးသူသူဖိခါန့ၣ်မး နမၤန့ၢ်လီၤ တခါလီၤ, အဝဲန့ၣ် တန့ၢ်ဘၣ်နီၤ, တန့ၢ်ဘၣ်တယၢၢ်မး ယဒိးဘၣ်လံ, သၢဘိမး နဒၣ်န့ၣ် ကဘၣ်န့ၣ်သၢဘိ, ယကမၤဖဲ, ယမၤဘူးလီၤ, ပအီၣ်ဒၣ်စပွဲကပၤလၢခံမး, အကဲနမၤဖဲဒၣ်အီၤ အခၢၣ်သး, ထးလၢနဘၣ်တီၢ်လၢသူသူခါန့ၣ်မး တမ့ၢ်ဆံးဆံးဘိဘၣ်အီၤ လၢဒိၣ်တစဲးဖိန့ၣ် တီၢ်တ့ၢ်အီၤမး နဟဲအယဲၢ်တၢ်ဟဲတဘၣ်ဒိနီတစဲးဘၣ်နတၢ်ဂီၤဖဲ, အဂ့ၤသွါက့မ့ၢ်အိၣ်န့ၣ်, 39 dollar လီၤမး, အဂ့ၤလီၤ, အဝဲမုၢ်ဆဲးလီၤ, မ့ၣ်အူဆဲးလီၤအဃိန့ၣ် ဖျါယါမ့ၢ်ဟီ, တၢ်လီၢ်အဂၤဒီး နခီဒီဒူၣ်ဒီး တၢ်ဂ့ၤလီၤဒီး နဟံးတၢ်ဟးတဘ့ၣ်ဧါ, တၢ်တခါအံၤနဟံးတဘ့ၣ်ဧါ, ဟဲကၠီၤလၢမုၢ်ကီၢ်တဘ့ၣ်န့ၣ်, 1994, 39, 4, ခံဘ့ၣ်န့ၣ်ကဲဂ့ၤတဘ့ၣ်, မ့ၢ်ဘၣ်, ယမ့ၢ်ထီၣ်ခံဘ့ၣ်န့ၣ်, နထီၣ်ဒီဒီခံဘ့ၣ်န့ၣ် လဲၢ်တစဲးမး ထီၣ်တစဲးမး, ဒ်န့ၣ်ကဲ, သရၣ်မုၣ်ဖးဒိၣ်ခံဂၤအံၤ, ကၢၣ်ဒီးဖီရံအိၣ်သ့ၣ်, ဒွးထဲးဝံၤသီအံၤ က့ၤယၤဒီဘျိၣ်ညါဘၣ်နီၤမ့ၢ်, တၢ်တဘ့ၣ်အံၤ, တၢ်တဘ့ၣ်အံၤ နက့ၤတ့ဒၣ်ဝဲန့ၣ် အပှ့ၤဘၣ်ဘၣ်လီၤ အဝဲအကစၢ်အပှ့ၤအီၤန့ၣ် 258 ဘးအံၤ, အဝဲန့ၣ်သ့ၣ်ဘၣ်တဘ့ၣ်လီၤနီၤ ဒီးအခီၣ်ဖိခံခီလီၤ လွံၢ်ခီလီၤ. လီၤဆ့ၣ်နီၤတခါ, လီၤဆ့ၣ်နီၤဘ့ၣ်, သုကလဲၤဟူကွၢ်မလဲၣ်ဝဲ, သုကမၤမီၢ် သ့ၣ်ခါဝံမံဆါဝဲနမ့ၢ်နပၢၢ်လၢဟံၣ်ပူၤဂ့ၤဂ့ၤ, ပှၤဟဲပှ့ၤဒီးဖိနကွၢ်ယၤမးန့ၣ် ပှၤဟဲပှ့ၤဒီးဖိ, ပှၤဟဲပှ့ၤဒီးဖိ, အံၤ, မုာ်ဂၤကီး, ဘၣ်နပျိၢ်မုာ်ဂၤ, အတၢ်ခါဝဲအိၣ်ဒီးတၢ်ဒုးဒံးမး, အပှ့ၤအီၤထဲလဲၣ်, အပှ့ၤဟီန့ၣ် 1,799 ဘး 99 စဲး, နိ မ့ၢ်ထဲ drawer တခါလီၤဝဲန့ၣ်, ဒီးတခါဝဲန့ၣ်, မ့ၢ်ဃုမ့ၢ်ဘျဲၣ်, နပှ့ၤဟံၣ်န့ၣ်တဖျၢၣ်ဒီး မ့ၢ်လၢအ့ၣ်ဆါလၢအ့ၣ်ဆါတန့ၢ်ဂၤဒီး, တပိာ်ဘျဲၣ်န့ၣ် နကပၢၢ်မလီၤ, ဖီဧါ, တပိာ်ဘျဲၣ်လီၤမး, တပိာ်ဘျဲၣ်ညါ, တၢ်သီန့ၣ်နမ့ၢ်နီၤ, ဟံးဒံးဖိ, ဟံးဒံးဖိကဃုဒံးမနုၤလဲၣ်သ့ၣ်ညါဘၣ်. ယပိာ်ယသထ့မုၣ်အခံမးဝဲ, ပှၤယသထ့မုၣ်, ယပိာ်အခံသ့ၣ်တကွၢ်ယမ့ၢ်နီတစဲးဘၣ်, ယသးဘၣ်ပိာ်, သထ့မုၣ်လဲၤလၢညါ. ခံပီၢ်ဘျဲၣ်န့ၣ်, နသုက့ၤ, အဝဲ, က့ၤပာ်လီၤဒီး သ့ၣ်ဘၣ်ဘ့ၣ်ဒီးစွဲဒီးသုဝဲန့ၣ်မး, ယသထ့မုၣ်ခံဂၤန့ၣ် ဟုရ့ဒီးမး, သထ့မုၣ်, သထ့မုၣ်ပှၢ်မး, နသးလီတၢ်တဘ့ၣ်န့ၣ်, ဝဲမၤဒီဒူၣ်ဒီးကိးဂၤ. ကဲ ရှဲသထ့မုၣ်ပှၢ်, ခးပာ်ဝဲ ခးပာ်ဒီး, ခးဘ့ၣ်အါန့ၣ် ပာ်လီၤဝဲတဘ့ၣ်. အါသီၣ်ဝဲယၤ အခီၣ်တဖျ့ဒ့ဖိန့ၣ် အခီၣ်ကၢၢ်လၢာ်လီၤ. သထ့မုၣ်ပှၢ်လဲၤဆှၢဝဲန့ၣ်ဒၣ်မး, သထ့မုၣ်ပှၢ်စ့အါတလၢဟးဝံဝဲ တပာ်ဘၣ်ဝဲလီၤဘှံးလံ. နဂၤဟးဒီးအံၤဒီးဆံၣ်, နမ့ၢ်ဟးန့ၣ် နအ့ၣ်နဆံၣ်န့ၣ် ပတ့လၢဟံၣ်. နၣ်ရံၣ်န့ၣ်ဆါဝဲဘၣ်လံ. ယဆိကမိၣ် 20% ယၤ. အိၣ်ဒံး 39 ဘးမး, 39 ဘး. မ့ၢ်ဘၣ် အပှ့ၤအနီၢ်ကီၢ်န့ၣ် 39 ဘးတကးမး အဝဲအပှ့ၤလီၤမးဝဲ. အလီၤလံ. အဝဲန့ၣ်မး ယသထ့မုၣ်လၢအဝဲတဂၤန့ၣ် ပှ့ၤဝဲမးဒီးတခါ. ဘၣ်မ့ၢ်မထူအပူၤကီး, ဒီးထူဒီးထဲက့ၤထီၣ်က့ၤလၢအလီၤလီၤဒီး. ဆၢကွၢ်တဘ့ၣ်, မ့ၢ်အဆံၣ်အဆၢအဆၢကွၢ်, မ့ၢ်ဆံၣ်မ့ၢ်ဆၢမ့ၢ်ဘၣ်ဂီၢ်ဒီးဟဲန့ၢ်အါဒီး. ဖဲလဲၣ်ဘ့ၣ်လဲၣ်. ယတၢ်ဆၢကတီၢ်မ့ၢ်မ့ၢ်တၢ်လီၤဆၢခီၣ်တနံၤ, မုၢ်လွံၢ်နံၤဟါ. ဘၣ်ပၢသးကိးလီၤသးဒီဂီၢ်န့ၣ်. မ့ၢ် အိၣ်ယိၣ်ခီယသထ့မုၣ်ပှၢ်မး, သထ့မုၣ်ပှၢ်အီၣ်ဒီးဝံၤလံဒီးဟးပဲာ်ယဲပဲာ်ယဲလဲၣ်, နမိၢ်ပှၢ်ဒိၣ်ကဒီး, နစံဖှီၣ်နစိဘၣ်နီၤ, ယသထ့မုၣ်ပှၢ်လဲၤကဒီးအဂၤတဂၤဒီးလံ. နသုကါတြီၢ်ဂၤ, အဒ့မုၣ်ဖိညီ, ယကွၢ်, ထီထီမီမီ, ယကါထီထီမီမီကမီ, အဘှီ ယသထ့မုၣ်ပှၢ်ထၢဒီး က့မ့ၢ်ထၢဒီးခးလၢသ့ၣ်ညါဘၣ်. န phone number. ခံပှိၢ်ဘျဲၣ်ညါနီၤတၢ်, အတပာ်ဃၢၤဘၣ်, ကိးအတပာ်ဃၢၤဘၣ်. နဟဲပှ့ၤဘူးဒီးဖဲလၢကီး, ဒီးနဟဲပှ့ၤဒီးဖဲ ဆီၣ်န့ၢ်နၤနီတဘၣ်ဘၣ်. အဃိန့ၣ် လီၤအဲၣ်ညါ, လီၤတရီၤ, တဲထံၣ်ဘၣ်, နမံၤယါန့ၣ်, ညါမး, တရီၤမုၣ်နၤဝဲ, တရီၤမုၣ်ဟဲပှ့ၤအဖီမးဝဲ, တရီၤမုၣ်ခိၣ်လံၤ တၢ်လၢပှၤကညီခိၣ်လံၤန့ၣ် သထ့သဂီၤအဆဲးလီၤ. သထ့မုၣ်ပှၢ်ဃၣ်လံဘျဲၣ်န့ၣ်, သထ့မုၣ်ပှၢ်ညိပပၢနၤယဲခဲညိ. လၢခံလိာ်ဝဲသ့ၣ်. အဝဲအချၢလိာ်က့ၤဝဲဒၣ် 5 piece, အတၢ်အိၣ်တဖံးဒံးလီၤအဃိန့ၣ် ကမၤဝဲဒၣ်လၢ 5 piece. နမံၤဟဲပှ့ၤ is a good life တခါန့ၣ်မး, ယကဟဲကၢယကၢမး, ယကပျးသုသထ့မုၣ်အမဲာ်သၣ်. ယကတဲယၤနၤ sofa တခါအံၤမး, နဆ့ၣ်နီၤလီၤ နတလိၣ်နအ့ၣ်နီၤ, နအ့ၣ်နီၤဖျိ, တၢ်အိၣ်လံမးလၢ ယတကဲဘၣ် ကိၢ်သွး, လၢနခါဂ့ၤ အဝဲနဆှၢညီ, နဆးန့ၢ်အဒၢညီ, အမ့ၢ်တီဖူ, ကဲ, ယသထ့မုၣ်ပှၢ်ခံပှၢ်အံၤတက့ၢ်လီၤ. Bye bye, see you. တခူ 2500. တသ့ဝဲယၤဒၣ်ဝဲသ့ၣ်. ဝဲမၤကဒီးကံတံၤတဂၤယဲၢ်ဝဲညိပာ်ဒီးယဲၢ်ဘၣ်. ကဲ, ယသထ့မုၣ်ပှၢ်က့ၤလံ. နဲနကၢဝဲလီၤ. တထ့လဲလဲကိးဒီးစဲးအမံၤတဂ့ၤနၤ. နပာ်လၢဖဲလီၤဘၣ်. ပှၤပိာ်သထ့မုၣ်ပှၢ်ခံယဲၢ်မ့ၢ်ကန့ၢ်မလဲၣ်သ့ၣ်ညါဘၣ်. အဝဲဆီခီၣ်တခီဘၣ်လီၤ. အဝဲ တနံၤညါယ off မး, ယတၢ်မၤတအိၣ်ဘၣ်မး, ယဟးပိာ်ယသထ့အခံ, ယသထ့ဟးကိးလိာ်ကွဲယၤမး. Let's go.